ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡးထီၣ် 22 သီ 2023 ဒီးပကမၤလိသကိးလံာ် 1 ကရံၣ်သူး အဆၢဒိၣ် 16 အဆၢဖိ 1 ပၢၢ်လၢ 24 န့ၣ်လီၤ. ပဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢလါမၢ်ၡးအညါပူၤ, ပမၤလိသကိးလံာ် 1 ကရံၣ်သူး ဒီးခဲပတုၤလၢခံကတၢၢ်တဆၢဒိၣ်, ဒီးပစံးဘျုးက့ၤနၤလီၤ. ဒ်နဘျုးနဖှိၣ်ဘၣ်ပှၤအသိးဒီး ပကအိၣ်မူမၤလၤမၤကပီၤကစၢ်ယွၤ, ဒီးကစၢ်ယွၤဆိၣ်ဂ့ၤက့ၤပှၤတဂၤဒီးတဂၤ, ပှၤဟံၣ်ဖိဃီဖိဒူၣ်ထၢ, ဒူသဝီတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, အိၣ်ဆိးလဲၤက့ၤဖံးမၤအီၣ်အီတပူၤလၢ်လၢ်, ကစၢ်ကွၢ်လီၤပှၤ ဆှၢပှၤ ဆိၣ်ဂ့ၤက့ၤပှၤ, ပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ စးထီၣ်လၢဖိဒံဖိသၣ် ပတုၤလၢသူၣ်က့သးပှၢ်ခဲလၢာ်, ပကပှဲၤဒီးယွၤအဘျုး ယွၤအတၢ်ဃံတၢ်လၤ ယွၤအတၢ်ဆိၣ်ဂ့ၤဆိၣ်ဝါကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 ကရံၣ်သူး အဝဲအံၤန့ၣ်မ့ၢ် အဆၢဒိၣ် 16 န့ၣ် မ့ၢ်လၢခံကတၢၢ်တဆၢဒိၣ်လီၤ. ဒီးလံာ် 1 ကရံၣ်သူး အဆၢဒိၣ် 16 အဆၢဖိ 1 ပၢၢ်လၢ 24 န့ၣ်လီၤ. အတၢ်ဂ့ၢ်မိၢ်ပှၢ်လံာ်ခ့ခါကျိာ်အံၤန့ၣ်န့ၣ် နီၣ်လီၤဝဲဒၣ်သၢတီလီၤ. တၢ်မၤဘူၣ်လၢပှၤစူၢ်က့ၤနာ်က့ၤတၢ်သကိးသကိး ဒီးပှၤတဖၣ်အဂီၢ်, အခီပညီန့ၣ် ပှၤဘၣ်ကီဘၣ်ခဲ ပှၤစီပှၤဆှံ ဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲ, ဒီးအဝဲသ့ၣ်ကထၢဖှိၣ်တၢ်မၤဘူၣ် ဒီးကဟ့ၣ်မၤစၢၤလိာ်သကိးအသးသကိးသကိးအဂီၢ်လီၤ. တၢ်ဂ့ၢ်ခံမံၤတမံၤ အနီၢ်ကစၢ်ဂ့ၢ်ကျိၤ အဝဲစီၤပီလူးအနီၢ်ကစၢ်ဒၣ်ဝဲ အ personal plan န့ၣ်ဒီး အဝဲကကျဲၤတၢ်ယဲန့ၣ်အိၣ်ဝဲဒၣ်, ဒီးတၢ်ကတိၤလၢခံကတၢၢ်တဖၣ်, စီၤပီလူးအတၢ်ကူၣ်ထီၣ် ဒီးတၢ်ဖံးတၢ်မၤတဖၣ်, ဒီးလၢခံအံၤန့ၣ်န့ၣ် မ့ၢ်ဒၣ်တၢ်ကတိၤလၢခံကတၢၢ်အံၤန့ၣ်လီၤ. John C Maxwell န့ၣ် အဝဲပာ်လီၤတၢ်ဂ့ၢ်မိၢ်ပှၢ်လွံၢ်မံၤလီၤ. တၢတမံၤအံၤန့ၣ် Collection for the Saints အဝဲ တၢ်ထၢဖှိၣ်တၢ်မၤဘူၣ်မၤတီၢ်လၢပှၤစီဆှံလၢအဘၣ်ကီဘၣ်ခဲန့ၣ်ဒီး မ့ၢ်လၢတၢ်သၣ်ဝံၤလီၤဒိသ့ၣ်တဖၣ်အိၣ်ထီၣ်ဝဲအဃိန့ၣ်လီၤ. ခံခါတခါန့ၣ် personal plan အနီၢ်ကစၢ်ဒၣ်ဝဲ အဝဲကျဲၤတၢ်, သၢခါတခါန့ၣ် final exhortation တၢ်ဟ့ၣ်ဂံၢ်ဟ့ၣ်ဘါလၢခံကတၢၢ်, ဒီးလွံၢ်ခါတခါန့ၣ် greeting and solemn farewell အဝဲဒၣ်ဆၢဂ့ၤဆၢဝါ, ဒီးအဝဲဒၣ် ကတိၤတၢ်ကတိၤလၢခံကတၢၢ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဒၣ်ထၢဖှိၣ်မၤစၢၤ ဒ်ဘျုးဖှိၣ်, အခီပညီန့ၣ်န့ၣ် ပကဘၣ်ထၢဖှိၣ်တၢ် ဒီးပကမၤစၢၤတၢ်အဂီၢ် ဒ်တၢ်ဘျုးတၢ်ဖှိၣ်လၢအဘၣ်ပှၤအသိးန့ၣ်လီၤ. ထၢဖှိၣ်မၤစၢၤ ဒ်ဘျုးဖှိၣ်, ဘျုးဖှိၣ်လၢဘၣ်အသိးန့ၣ် ခဲလၢာ်ဂီၤလၢခံတိၤဒိၣ်, အဝဲန့ၣ်န့ၣ် မ့ၢ်ဒၣ်လၢပှၤခဲလၢာ်အဂီၢ် အဝဲကတိၤဒိၣ်ဝဲဒၣ် တၢ်ကတိၤလၢခံကတၢၢ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 13 လီၤ. ဆိးသီတက့ၢ်, အိၣ်ဆူၣ်အိၣ်ချ့လၢတၢ်နာ်အပူၤတက့ၢ်, မၤသုသးဒ်ပိာ်ခွါအသိးတက့ၢ်, အိၣ်ဆူၣ်တက့ၢ်. အဆၢဖိ 14 န့ၣ် မၤသုတၢ်ခဲလၢာ်လၢတၢ်အဲၣ်တၢ်ကွံအပူၤတက့ၢ်. အခီပညီန့ၣ် တၢ်အိၣ်ဖှိၣ်ဝဲန့ၣ်န့ၣ် အိၣ်ဒီးအတၢ်လီၤမုၢ်လီၤဖး အတၢ်ကီတၢ်ခဲသ့ၣ်တဖၣ် အကလုာ်မျိုးမျိုး ဘၣ်ဆၣ်က့န့ၣ်ဒီး ကဆၢထၢၣ်ဂၢၢ်ကျၢၤဝဲဒၣ် လၢတၢ်စူၢ်တၢ်နာ်အပူၤ ကမၤအသးဒ်သိးပိာ်ခွါအိၣ်ဆူၣ်အိၣ်ချ့ မၤတၢ်ခဲလၢာ် မၤလၢသးအတၢ်ဟ့ၣ်အသိး ဘၣ်ဆၣ်အဒိၣ်ကတၢၢ် လၢတၢ်အဲၣ်တၢ်ကွံအပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. ဒီးတၢ်ကတိၤလၢညါန့ၣ်န့ၣ် ပှၤစီဆှံအတၢ်ကီခဲ ပှၤစီဆှံသ့ၣ်တဖၣ်စ့ၢ်ကီးန့ၣ်ဒီး အိၣ်မူလၢဟီၣ်ခိၣ်ချၢဒီးတၢ်ကီတၢ်ခဲဘၣ်အီၤလီၤ. ထၢဖှိၣ်ဒ်ပန့ၢ်ဘျုးဝဲ ဒ်ပန့ၢ်ဘျုးဖှိၣ်အသိးန့ၣ်ဒီး ပကဘၣ်ထၢဖှိၣ် ဒီးမၤဘူၣ်မၤတီၢ် ဒီးဟ့ၣ်ဂံၢ်ဟ့ၣ်ဘါမၤစၢၤလိာ်သကိးပသးအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. မ်သုတကွၢ်ပဂီၢ်ဒၣ်ပဝဲတဂ့ၤ, ပကွၢ်တၢ်လၢပှၤဂၤအဂီၢ်, မ့တမ့ၢ်ပတၢ်အိၣ်ဖှိၣ်ဖိဘၣ်ဆၣ်က့န့ၣ်ဒီး တၢ်အိၣ်ဖှိၣ်ဘၣ်ကီဘၣ်ခဲလၢဝ့ၢ်ယရူၤၡလ့ၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ကထၢဖှိၣ်တၢ်မၤဘူၣ်မၤတီၢ်, ပှၤအိၣ်လၢကရံၣ်သူးယဲန့ၣ် ပှၤအိၣ်လၢအကီၢ်အဂၤယဲလီၤ. ဒီးကထၢဖှိၣ်မၤဘူၣ်မၤတီၢ်တၢ်အဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ဒ်တၢ်ဘျုးအသိးသုဒိးန့ၢ် ထၢဖှိၣ်ပှၤစီဆှံဂီၢ်စ့ၢ်. အခီပညီန့ၣ် ပဘၣ်မၤတၢ်လၢတၢ်သးခုကစီၣ်အဂီၢ်, ဒီးပဘၣ်မၤတၢ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ်လၢ အဘၣ်ကီဘၣ်ခဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ထၢဖှိၣ် ဒ်တၢ်ဘျုးအသိးသုဒိးန့ၢ် ထၢဖှိၣ်ပှၤစီဆှံဂီၢ်စ့ၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 4 လီၤ. ဒီးလၢတၢ်ထၢဖှိၣ်လၢပှၤစီဆှံဂီၢ်အဂ့ၢ်န့ၣ် ဒ်ယမၤလိာ်တၢ်အိၣ်ဖှိၣ်တဖၣ် အိၣ်ဝဲလၢကလၤတံအသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. အခဲအံၤန့ၣ်န့ၣ် တၢ်အိၣ်ဖှိၣ်ကရံၣ်သူးတၢ်အိၣ်ဖှိၣ်န့ၣ် အိၣ်လၢအဃါယၤန့ၣ်လီၤ. အခီပညီန့ၣ်န့ၣ် တၢ်အိၣ်ဖှိၣ်လၢအိၣ်လၢကလၤတံအသိးန့ၣ် သုဘၣ်မၤလီၤ, မၤဒ်န့ၣ်အသိး, အဝဲန့ၣ်တမ့ၢ်ထၢဝဲထဲလၢအဃါယၤ မၤက့ၤတနံၤဆၢဘၣ်. အဝဲန့ၣ် ထၢစ့ၢ်ကီးလၢကလၤတံဒီးမၤသုဝဲဒ်န့ၣ်အသိးတက့ၢ်. တုၤယဟဲဒ်သိးတၢ်ထၢဖှိၣ်အလီၢ်သုတအိၣ်တဂ့ၤဒီး 7 နံၣ်အကျါ မုၢ်ခီၣ်ထံးအနံၤ မ်ပပာ်ဖှိၣ်ပာ်တၢ် လၢတၢ်ပာ်ဖှိၣ်အလီၢ် ဖဲသုဒိးန့ၢ်ဘၣ်တၢ်ဘျုးတၢ်ဖှိၣ်အသိး ကိးဂၤဒဲးတက့ၢ်. အခီပညီန့ၣ်န့ၣ် ပကမၤဘူၣ်မၤတီၢ်သကိးတၢ်ကိးဒံကိးနီၢ်ဂၤဒဲး အဒိၣ်အဆံးန့ၣ်လီၤ. ခဲလၢာ်ခဲဆ့ တုၤယဟဲဒီးဖဲဒၣ်ပှၤလၢသုအဲၣ်ဒိးတဖၣ်န့ၣ် ယကမၢအလဲၤစိာ်သုဘျုးဒီးလံာ်တဖၣ်ဆူယရူၤၡလ့ၣ်လီၤ. အခီပညီန့ၣ် ပှၤဘၣ်ကီဘၣ်ခဲ, တၢ်သၣ်ဝံၤလီၤဒိအဃိသတးဒီးပှၤဘၣ်ကီဘၣ်ခဲ, ဒီးအလီၢ်မ့ၢ်အိၣ်ဒီး ယကလဲၤစ့ၢ်ကီးဒီးအဝဲသ့ၣ်ကလဲၤဒီးယၤလီၤ. အဃိသတးန့ၣ်ဒီး ပကလဲၤဆှၢသကိးတၢ်မၤဘူၣ်ဆူဝ့ၢ်ယရူၤၡလ့ၣ် ယဲစ့ၢ်မးယလဲၤလီၤ. ဒီးပှၤလၢသုနာ်အီၤတဖၣ်န့ၣ် ကလဲၤစိာ်တၢ်မၤဘူၣ်မၤတီၢ်ဒီးကပာ်ဖျါထီၣ် တၢ်အဲၣ်တၢ်ကွံတၢ်ဘျုးတၢ်ဖှိၣ် လၢပှၤလၢအဘၣ်ကီဘၣ်ခဲသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် သုအိၣ်ကလဲၤ သုဆှၢယၤ, ယကလဲၤဆူသုအိၣ်ဒီး ယမ့ၢ်လဲၤတုၤဆူသုအိၣ်အဃိသတးန့ၣ်ဒီး ဖဲသုဆှၢယၤအလီၢ်န့ၣ် ယကလဲၤလီၤ. အဝဲသုအိၣ်ကလဲၤသုဆှၢယၤ တြဲၤဒိၣ် အိၣ်ထီၣ်ဒံးသ့မး, အခီပညီန့ၣ်န့ၣ် ကစၢ်ယွၤအိးထီၣ်တြဲၤဖးဒိၣ်လၢတၢ်သးခုကစီၣ်အဂီၢ်, အိၣ်ထီၣ်ဒီး ဒ်ပသ့မၤအသိးဒ်ဒီး ဒ်သုဆှၢယၤသ့အသိးဒ်ဒီး ပကလဲၤဒီး ပကမၤတၢ်သးခုကစီၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ ခံမံၤတမံၤလီၤ. ဒီးတုၤယဟဲက့ၤ ယလဲၤခီဂာ်မၤက့ၤတနံၤဒီး ယကလဲၤဆူသုအိၣ်လီၤ. အဂ့ၢ်ဒ်အံၤ, ယကလဲၤခီဂာ်မၤက့ၤတနံၤလီၤ. ဘၣ်တဘၣ်ယကအိၣ်ဒီးသု, ဒီးအိၣ်လၢတၢ်ဂိၢ်ခါဒီတကတီၢ်ညါ, ဒ်သိးသုကဆှၢယၤဖဲ ယကလဲၤတၢ်တပူၤပူၤလီၤ. အခီပညီ အဝဲသ့ၣ်ပှၤကရံၣ်သူးဖိကဆှၢ အဂ့ၢ်ဒ်အံၤ, ခဲကနံၣ်အံၤ ယသးတအိၣ်ဘၣ်လၢယကထံၣ်ဘၣ်သုလၢကျဲဘၣ်, ဘၣ်ဆၣ်ဒီးမ့ၢ်ဘၣ်ကစၢ်အသးဒီး ယမုၢ်လၢ်လၢယကအိၣ်ဒီးသုတစိၤလီၤ. ဘၣ်ဆၣ်ဒီးယအိၣ်ဒံးလၢအ့းဖ့းစူးတုၤဘုယဲၢ်ဆံအမုၢ်နံၤလီၤ. အဂ့ၢ်ဒ်အံၤ, တြဲၤလၢအဒိၣ် အခီပညီ တၢ်သးခုကစီၣ်အတြဲၤန့ၣ် စီၤပီလူးထံၣ်ဝဲဒၣ် လၢမံလဲၤတုၤဒီး အခီပညီန့ၣ် တြဲၤဒိၣ်အိးထီၣ်အသးန့ၣ်လီၤ. အဒိၣ်, ဒီးတၢ်မၤတၢ်သ့န့ၣ် အိၣ်အိးထီၣ်အသးလၢယဂီၢ်လံ, ဒီးပှၤဂ့ၢ်လိာ်ဘှီလိာ်တၢ်အိၣ်အါဂၤလီၤ. အခီပညီန့ၣ်န့ၣ် တၢ်သးခုကစီၣ်အဂီၢ်ဒ်ဒီး ပှၤလၢအကမၤတံာ်တာ် ပှၤလၢအကတြီတၢ် ပှၤလၢအတဘၣ်သူၣ်ဘၣ်သး ပှၤလၢအကထီဒါတၢ် ပှၤလၢအဂ့ၢ်လိာ်တၢ်ဒ်ဒီးအိၣ်အါဂၤလီၤ. ဘၣ်ဆၣ်က့န့ၣ်ဒီး တြဲၤဒ်ဒီးအိးထီၣ်အသးလီၤ. ဒီးစီၤတံၤမသ့းဟဲဒီးဒ်သိး အကအိၣ်ဒီးသုလၢပျံၤတၢ်တအိၣ်ဘၣ်ဒီး ကွၢ်သုဝဲတက့ၢ်. အခီပညီန့ၣ် စီၤတံၤမသ့းမ့ၢ်ဟဲဒ်ဒီး အခီပညီန့ၣ် ကတဲဘၣ်သုတၢ်ဂ့ၢ်သ့ၣ်တဖၣ်ဒီး အခီပညီတၢ်ပျံၤတၢ်ဖုးသုတအိၣ်တ့ၢ်ဒီးကွၢ်သုဝဲတက့ၢ်. အဂ့ၢ်ဒ်အံၤ, အဝဲဒၣ်န့ၣ် မၤကစၢ်တၢ်ဒ်ယၤအသိးလီၤ. မၤသးဒ်န့ၣ်ဒီး မ်ပှၤသုတမၤအီၤတရီတပါနီတဂၤတဂ့ၤ, ဒီးမၤပှၤဆှၢမုာ်မုာ်ဒ်သိးအကလဲၤဆူယအိၣ်တက့ၢ်. အဂ့ၢ်ဒ်အံၤ, ကွၢ်ကွၢ်, ယကွၢ်လၢ်အကျဲလၢယကဟဲဒီးဒီပုၢ်ဝဲၢ်တဖၣ်န့ၣ်လီၤ. ဒီးလၢဒီပုၢ်ဝဲၢ်စီၤအပီလူးအဂ့ၢ်န့ၣ်, ယသဆၣ်ထီၣ်အခံအါမးလၢအကလဲၤဒီးဒီပုၢ်ဝဲၢ်ဆူသုအိၣ်လီၤ. ဒီးခဲကနံၣ်အံၤ တၢ်မိၣ်လဲၤဘၣ်အသးလ့ၤတက့ၢ်ဘၣ်. ခဲကနံၣ်အံၤ တၢ်တမိၣ်လဲၤဘၣ်အသးလ့ၤ ဘၣ်ဆၣ်ဒီးကလဲၤဝဲလၢအကတီၢ်လၢအဂ့ၤအဘၣ်လီၤ. အခီပညီန့ၣ်န့ၣ် တၢ်အိၣ်ဖှိၣ်လၢအတဃူတဖိးဒ်ဒီး အခီပှၤတအဲၣ်ဒိးလဲၤအီၤ, ဘၣ်ဆၣ်က့န့ၣ် စီၤပီလူးတဲဒၣ် ယသဆၣ်ထီၣ်အခံဒ်သိးဒီး ကလဲၤဝဲလီၤ. ဒီးအဆၢကတီၢ်မ့ၢ်ဂ့ၤအဃိသတးန့ၣ်ဒီး စီၤအပီလူးစ့ၢ်ကီးန့ၣ်ဒီး ကလဲၤဝဲစ့ၢ်ကီးအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်ဒီး တၢ်ကီတၢ်ခဲတၢ်တံာ်မုၢ်တံာ်တာ်မ့ၢ်အိၣ်ဘၣ်ဆၣ်က့န့ၣ်ဒီး တြဲၤအိၣ်အိးထီၣ်အသး, တၢ်ထီဒုၣ်ထီဒါမ့ၢ်အိၣ်ဘၣ်ဆၣ်က့န့ၣ် အိးထီၣ်အသးလၢပကလဲၤဒီး ပကနီၤဟ့ၣ်တၢ်သးခုကစီၣ်အဂီၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် ဆိးသီစံၣ်ကျၢၤ နၢ်အဲၣ်ကွံ, ပကဘၣ်အိၣ်ဆိးသီ ပကဘၣ်အိၣ်စံၣ်အိၣ်ကျၢၤဒ်ပိာ်ခွါအသိး, ဒီးပကဘၣ်အိၣ်ဒီးတၢ်နာ်တၢ်အဲၣ်တၢ်ကွံလီၤ. သးခုလၢပှဲၤ မၤမုာ်လံ, ပှဲၤဒီးတၢ်သးခုတၢ်လၢတၢ်ပှဲၤန့ၣ်ဒီး အခီပညီကမၤမုာ်ထီၣ်က့ၤ အသးအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 13 န့ၣ်လီၤ. 13 ပလၢ 18 န့ၣ်လီၤ. ဆိးသီတက့ၢ်, အိၣ်ဆူၣ်အိၣ်ချ့လၢတၢ်နာ်အပူၤတက့ၢ်. မၤသုသးဒ်ပိာ်ခွါအသိးတက့ၢ်, အိၣ်ဆူၣ်တက့ၢ်. မၤသုတၢ်ခဲလၢာ်လၢတၢ်အဲၣ်တၢ်ကွံအပူၤတက့ၢ်. စီၤစတ့ဖနၣ်အဟံၣ်ဖိန့ၣ် သုသ့ၣ်ညါအီၤလၢအမ့ၢ်တၢ်သးဆိလၢဃါယၤအပူၤ လၢအဟ့ၣ်လီၤအသးလၢတၢ်မၤစၢၤပှၤစီဆှံတဖၣ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ်ဧၢ, ယဃ့ကညးသု ဒ်သိးသုကစူၢ်ပှၤဒ်န့ၣ်အသိး, ဒီးကယဲၢ်ပှၤလၢအမၤဃုာ်ဒီးပှၤ, ဒီးမၤတၢ်သပှၢ်ပှၢ်န့ၣ်လီၤ. စီၤစတ့ဖနၣ်, ဒီးစီၤဖူတူးနါတူး, ဒီးစီၤအဃကူး ဟဲတုၤဝဲ, ဒီးယသးခုလီၤ. အဂ့ၢ်ဒ်အံၤ, သုတၢ်တလၢတပှဲၤဘၣ်န့ၣ် အဝဲသ့ၣ်မၤလၢထီၣ်ပှဲၤထီၣ်လီၤ. အဂ့ၢ်ဒ်အံၤ, မၤမုာ်ထီၣ်ယသးဒီးသုသးလီၤ. မၤသးဒ်န့ၣ်ဒီး ပှၤဒ်န့ၣ်အသိးန့ၣ် တူၢ်လိာ်အီၤတက့ၢ်. သးခုဒီးတၢ်လၢအတလၢထီၣ်ပှဲၤထီၣ်ဆၢန့ၣ် မၤလၢထီၣ်ပှဲၤထီၣ်ဝဲ မၤမုာ်ထီၣ်လိာ်သကိးသးအံၤန့ၣ်လီၤ. ဒီးတၢ်မၤလိ လွံၢ်မံၤတမံၤအံၤန့ၣ်န့ၣ် တိၤဒိၣ်ဟံၣ်ပူၤတၢ်အိၣ်ဖှိၣ်, အဝဲန့ၣ် တၢ်အိၣ်ဖှိၣ်လၢအိၣ်ဝဲဒၣ်လၢစီၤအကူလါနီၢ် Priscilla House Church န့ၣ်လီၤ. တိၤဒိၣ်ဟံၣ်ပူၤတၢ်အိၣ်ဖှိၣ် ရှုဘျုးအဲၣ်ကွံ, မ်သုအိၣ်ကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီးတၢ်အဲၣ်တၢ်ကွံန့ၣ် မ်အအိၣ်ဒီးသုတက့ၢ်. အဝဲန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိသတးန့ၣ်ဒီး အဝဲကတိၤဒိၣ်ဝဲဒၣ် ဟံၣ်ပူၤတၢ်အိၣ်ဖှိၣ်, ဒီးဆိၣ်ဂ့ၤဆိၣ်ဝါဝဲဒၣ်, အဝဲမ့ၢ်တၢ်မၤလိလွံၢ်မံၤတမံၤလီၤ. တၢ်အိၣ်ဖှိၣ်လၢအၤစံတဖၣ်န့ၣ် ကတိၤဒိၣ်သုလီၤ. စီၤအကူလါဒီးနီၢ်ပြံစကံလါဒီးတၢ်အိၣ်ဖှိၣ်ဝဲလၢဟံၣ်ပူၤန့ၣ် ကတိၤဒိၣ်သုလၢအအါ လၢကစၢ်အပူၤလီၤ. ဒီပုၢ်ဝဲၢ်ခဲလၢာ်ကတိၤဒိၣ်သုလီၤ. ကတိၤဒိၣ်လိာ်သုသးလၢတၢ်နၢမူစီဆှံတက့ၢ်. အဃိသတးန့ၣ်ဒီး တၢ်အိၣ်မူန့ၣ် တၢ်တံာ်မုၢ်တံာ်တာ်မ့ၢ်အိၣ်, တၢ်အိၣ်ယံၤလိာ်သကိးသးမ့ၢ်အိၣ်ဘၣ်ဆၣ်က့ ဒ်အလီၢ်အိၣ်အသိးန့ၣ်ဒီး ကတိၤဒိၣ်ဆၢဂ့ၤဆၢဝါလိာ်သကိးသး အိၣ်ဒီးတၢ်ကစီၣ်လၢအနၢမူစီဆှံသ့ၣ်တဖၣ်န့ၣ်လီၤ. ယၤစီၤပီလူးကွဲးတၢ်လၢ 15 ဒီးကတိၤဒိၣ်တၢ်လီၤ. ပှၤမ့ၢ်တအဲၣ်ဘၣ်ကစၢ်ယ့ၣ်ၡူးတဂၤဂၤဒီး မ်အဘၣ်တၢ်ဆိၣ်အၢတက့ၢ်. ကစၢ်ဟဲဝဲလီၤ. အဃိသတးန့ၣ် တၢ်အဲၣ်တၢ်ကွံန့ၣ် မ့ၢ်တၢ်အဒိၣ်ကတၢၢ်အဃိသတးဒီး မ်ကအဲၣ်ကစၢ်သးဘိယ့ၣ်ၡူးခရံာ် မၤရနၤသး န့ၣ်လီၤ. အဝဲန့ၣ်ကစၢ်ဟဲဝဲလီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ်အအိၣ်ဒီးသုတက့ၢ်. တၢ်အဲၣ်တၢ်ကွံ မ်အအိၣ်ဒီးသုခဲလၢာ်လၢယ့ၣ်ၡူးခရံာ်အပူၤတက့ၢ်. အဃိသတးန့ၣ်ဒီး ကစၢ်ယွၤအတၢ်အဲၣ်တၢ်ကွံ ကစၢ်ယ့ၣ်ၡူးခရံာ်အဘျုးအဖှိၣ် ပတၢ်အဲၣ်တၢ်ကွံကဲန့ၣ် မ်အကလီၤဘၣ်လိာ်သကိးသးတဂၤဒီးတဂၤဒီး ကမၤလၢပှဲၤက့ၤ ပတၢ်အိၣ်မူအံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. လံာ်စီဆှံတဘၢၣ်အံၤန့ၣ် အခီၣ်ထံးမ့ၢ်စးထီၣ်အသးလၢတၢ်လီၤမုၢ်လီၤဖး တၢ်အိၣ်မူလၢအကီအခဲ တံာ်မုၢ်တံာ်တာ် ဒီးတၢ်ပာ်ထီၣ်ထီအသး ဒီးတၢ်စူးကါသးတၢ်ဟ့ၣ်သ့ၣ်တဖၣ် တၢ်တဘၣ်လီၢ်ဘၣ်စးမ့ၢ်အိၣ်ဘၣ်ဆၣ်က့န့ၣ် လၢခံကတၢၢ်ဒီး စီၤပီလူးကတိၤဒိၣ်ဝဲ ဒီးစီၤကူလါနီၢ်ပြံစကံလါအဟံၣ်ဖိဃီဖိသ့ၣ်တဖၣ် ကတိၤဒိၣ်ဝဲ ပှၤအဲၣ်ဒိးလဲၤဆူတၢ်အိၣ်ဖှိၣ်တဖုအံၤဒီး ပှၤအဲၣ်ဒိးမၤသကိးတၢ်သးခုကစီၣ်အိၣ်ဝဲ စီၤပီလူးကတဲာ်ကတီၤတၢ်သ့ၣ်တဖၣ် လၢတၢ်န့ၣ်အဃိ ကစၢ်သးဘိယွၤဧၢ, ဆိၣ်ဂ့ၤက့ၤပဝဲ ဒူၣ်ဖိထၢဖိ တၢ်အိၣ်ဖှိၣ်ဖိသ့ၣ်တဖၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပကဂဲၤလိာ်အိၣ်မူလၢဘီမုၢ်တၢ်သးခုကစီၣ်ဒီးယွၤအတၢ်ဃူတၢ်ဖိး တၢ်အဲၣ်တၢ်ကွံသ့ၣ်တဖၣ်န့ၣ် ကပၢပတၢ်အိၣ်မူ ဒီးကမၤလိမၤဘၣ်က့ၤ ထံကီၢ်တဘ့ၣ်အံၤ ဟီၣ်ခိၣ်တဘ့ၣ်အံၤ ဒီးပှၤကလုာ်ဒီးတၢ်အိၣ်ဖှိၣ်သ့ၣ်တဖၣ် ဒီးဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် ကအိၣ်က့ၤဒီးတၢ်ဃူတၢ်ဖိး ကအိၣ်ဆူၣ်အိၣ်ချ့ အိၣ်ဂၢၢ်အိၣ်ခၢၣ်လၢတၢ်နာ်တၢ်အဲၣ်တၢ်ကွံပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ် စီၤဆိကဲက့ၤ